လၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, တဂီၤညါအံၤ ယကဟံးန့ၢ်ဝဲဒၣ်တၢ်ကစီၣ်လၢအကဲထီၣ်ဝဲဒၣ်အသးလၢ Dagestan တတီၤ, ယကဒုးသ့ၣ်နီၣ်ထီၣ်ဆိပာ်စၢၤတံၤသကိးသ့ၣ်တဖၣ် တၢ်လၢ Dagestan အတၢ်ကီတၢ်ခဲကဲထီၣ်န့ၣ်ဒီး ကဲထီၣ်ဝဲဒၣ်အသးဖဲမဟါတနံၤ ဂီၤခီလၢယိၤအနီၣ်ထိၣ် မ့မ့ၢ်လၢအသုဝဲသ့ၣ်တဖၣ်အကီၢ်န့ၣ်ဒီး လၢ 23 သီလၢဟါခီလီၤ. အဃိသတးဒီးန့ၣ် တၢ်ကစီၣ်န့ၣ်ဒီး အဝဲကွဲးဝဲဒၣ်လၢပှၤအၢဖိသ့ၣ်တဖၣ်န့ၣ် နုာ်လီၤခးဝဲဒၣ်တၢ် လၢပှၤယူဒၤဖိအသရိာ်သ့ၣ်တဖၣ် ဒီးပှၤခရံာ်ဖိလၢအကဲဝဲဒၣ်လၢ Orthodox သ့ၣ်တဖၣ်အသရိာ် ဒီးနုာ်လီၤခးစ့ၢ်ကီးဝဲဒၣ်တၢ်လၢပၢၤကီၢ်ရူၢ် အဃိသတးဒီးတၢ်တဘျီန့ၣ်ဒီး ပှၤသ့ၣ်ညါတဘျုးဂၤညါ ဒုးသ့ၣ်နီၣ်ထီၣ်က့ၤတံၤသကိးသ့ၣ်တဖၣ်ကန့ၣ် အဃိသတးဒီးဘၣ်ဃးဒီးတၢ်ဂ့ၢ်တခါအံၤန့ၣ်ဒီး တဂီၤညါအံၤ ယဟံးန့ၢ်ဝဲဒၣ် ไทยรัฐออนไลน์ အတၢ်ကစီၣ် အဝဲကွဲးလီၤဝဲဒၣ်အခိၣ်တီဒ်အံၤ တဲဝဲ Dagestan อ่วม มือปืนล็อกเป้าถล่มหลายจุด တဲဝဲဒၣ်လၢ Dagestan အိၣ်လၢတၢ်ဘၣ်ယိၣ်အပူၤ ဟဲသးခီဖျိလၢ ပှၤလၢနုာ်လီၤခးတၢ်သ့ၣ်တဖၣ်န့ၣ် အသုဝဲအိၣ်ဒီးအတၢ်ပညိၣ်လၢကနုာ်လီၤဟူးဂဲၤ ဒီးခးဝဲဒၣ်တၢ်လၢတၢ်လီၢ်အါတီၤန့ၣ်လီၤ. ไทยรัฐออนไลน์ ကွဲးလီၤဝဲဒၣ်ဖဲတဂီၤညါအံၤလီၤ. ဖဲ 25 6 2024 ဂီၤခီ 7 နၣ်ရံၣ် အမံးနံး 30 န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ် တၢ်လၢ Dagestan န့ၣ်ဒီး မ့ၢ်ဝဲတၢ်လီၢ်တတီၤလၢအိၣ်ဝဲဒၣ်လၢ Russia အတၢ်ပၢဖီလာ် ဒီးအသုဝဲသ့ၣ်တဖၣ်န့ၣ် အပဒိၣ်ပပှၢ်န့ၣ် ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် ဒီးတဲဝဲဒၣ်တၢ်လၢ Dagestan န့ၣ်န့ၣ် အသုဝဲသ့ၣ်တဖၣ်အတၢ်လီၢ်တၢ်ကျဲန့ၣ်ဒီး အါဒၣ်တၢ်တက့ၢ် ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် မ့ၢ်ပှၤလၢအဘါကီၤလၤအတၢ်ဘါန့ၣ်လီၤ. တၢ်ဂ့ၢ်တၢ်ကျိၤကဲထီၣ်သးအၢအၢသီသီတဘျီညါအံၤန့ၣ် Dagestan အပဒိၣ်န့ၣ်ဒီး အဝဲပာ်ဖျါထီၣ်ဝဲတဲဝဲဒၣ်လၢ ပှၤအၢဖိသ့ၣ်တဖၣ်န့ၣ် နုာ်လီၤဟူးဂဲၤဝဲဒၣ် လၢကိးဝဲဒၣ်ဝ့ၢ် Makhachkala တၢ်လၢ Makhachkala အဝ့ၢ်န့ၣ် ကဲဝဲဒၣ် Dagestan အဝ့ၢ်ခိၣ် ဝံၤဘျီန့ၣ်ဒီး ဝ့ၢ်လၢအဂၤတဖျၢၣ်န့ၣ် ကိးဝဲဒၣ် Derbent ဝ့ၢ်ခံဖျၢၣ် ပှၤလၢအအၢအသီသ့ၣ်တဖၣ်န့ၣ် နုာ်လီၤဟူးဂဲၤဝဲဒၣ် တၢ်ဂ့ၢ်န့ၣ် ကဲထီၣ်ဝဲဒၣ်သးလၢ 23 သီ မုၢ်ဟါလီၤ လၢအသုဝဲသ့ၣ်တဖၣ်န့ၣ်အကီၢ် အဃိသတးဒီးန့ၣ်ဒီး တဲဝဲဒၣ် အသုဝဲအတၢ်နုာ်လီၤဟူးဂဲၤတဘျီညါန့ၣ်ဒီး ပၢၤကီၢ် ပှၤလၢအဝဲဒၣ် ကွၢ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ်ဒီး သံဝဲဒၣ် 15 ဂၤ, ဒီးပှၤသဝီဖိန့ၣ် သံဝဲဒၣ်လွံၢ်ဂၤ, ဒီးပှၤသဝီဖိသံလွံၢ်ဂၤကျါအံၤန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီး Orthodox သရၣ်တဂၤန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, Russia အတၢ်ကစီၣ်သန့အမံၤလၢ RT အတၢ်ကစီၣ်သန့ပာ်ဖျါဝဲဒၣ် တဲဝဲပှၤအၢဖိသ့ၣ်တဖၣ်အံၤန့ၣ် အတၢ်တိာ်ပာ်လၢကနုာ်လီၤဟူးဂဲၤဝဲဒၣ် ဒ်အမ့ၢ်ပှၤယူဒၤဖိအသရိာ် ဝံၤဘျီန့ၣ် Orthodox အသရိာ်သ့ၣ်တဖၣ် ပၣ်ဃုာ်စ့ၢ်ကီးဒီးပၢၤကီၢ်အရူၢ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တဲဝဲဒၣ် ပှၤလၢအအၢသ့ၣ်တဖၣ်အံၤန့ၣ်ဒီး နုာ်လီၤဝဲဒၣ်လၢပှၤယူဒၤဖိအသရိာ်ပူၤ, နုာ်လီၤစ့ၢ်ကီးဝဲဒၣ်လၢ Orthodox အသရိာ်ပူၤ လၢဝ့ၢ် Derbent သူဝဲဒၣ်တၢ်ဆၢကတီၢ်န့ၣ် တချုးလၢတၢ်ဘါဟါခီစးထီၣ်ဘၣ်အမံးနံး 40 ဖဲန့ၣ်အခါန့ၣ်ဒီး တဲဝဲဒၣ်အဝဲနုာ်လီၤဝဲဒၣ်လၢ Orthodox အသရိာ်တဖျၢၣ်အပူၤန့ၣ်ဒီး မၤသံကွံာ်ဝဲဒၣ် Orthodox အသရၣ်တဂၤ အမံၤဝဲဒၣ်လၢ Nikolai Kotelnikov အသးအိၣ်ဝဲဒၣ် 66 နံၣ်. တၢ်ကစီၣ်တဲဝဲဒၣ်လၢမၤသံဝဲဒၣ်အၢအၢသီသီ ကူးဝဲဒၣ်အကိာ် ဝံၤဘျီန့ၣ် နုာ်လီၤခးဝဲဒၣ် ပှၤဟံးတၢ်ဘံၣ်တၢ်ဘၢလၢသရိာ်သ့ၣ်တဖၣ် သံစ့ၢ်ကီးဝဲဒၣ် တဲဝဲဒၣ်ဒ်န့ၣ်. မ့မ့ၢ်လၢအဝဲဒၣ် Orthodox အသရၣ်လၢအအိၣ်လၢ ကၠိဘါယွၤပူၤသ့ၣ်တဖၣ် တနီၤဘၣ်စံၣ်အိၣ်ခိးသူၣ်ဝဲဒၣ်လၢတၢ်ပူၤ ဘၣ်အိၣ်ခိးဝဲဒၣ်တၢ်မၤစၢၤ ဒ်သိးဒီးပှၤဘၣ်မူဘၣ်ဒါသ့ၣ်တဖၣ်ကနုာ်လီၤမၤစၢၤအသုဝဲသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ပှၤအၢဖိသ့ၣ်တဖၣ်အံၤန့ၣ် နုာ်လီၤခးတၢ်လၢသရိာ်ပူၤဝံၤဘျီန့ၣ် ဒွဲၣ်အူကွံာ်ဝဲဒၣ် Orthodox အသရိာ်စ့ၢ်ကီး ဒီးပှၤ အဝဲဒၣ်ထံၣ်ဝဲဒၣ်တၢ်လၢအကဲထီၣ်သးသ့ၣ်တဖၣ်န့ၣ်ဒီး တဲဝဲဒၣ်ပှၤမ့ၣ်အူ ခုၣ်ထီၣ်ညီလံလူကလးက့လီၤ တဲဝဲဒၣ်ဒ်န့ၣ်. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကဲထီၣ်ဝဲဒၣ်အသး လၢဝ့ၢ် Derbent တၢ်ကစီၣ်ကွဲးကဒီးဝဲဒၣ်ဒ်အံၤ မ့မ့ၢ်လၢအဂၤတဖုန့ၣ်ဒီး အသုဝဲနုာ်လီၤဝဲဒၣ်လၢဝ့ၢ် Makhachkala လၢ Dagestan အဝ့ၢ်ခိၣ်န့ၣ် နုာ်လီၤဝဲဒၣ်လၢပၢၤကီၢ်ရူၢ် ခးသံကွံာ်ဝဲဒၣ်ပၢၤကီၢ်တဂၤ ဒီးအဂၤသ့ၣ်တဖၣ် 13 ဂၤန့ၣ် တဲဝဲဒၣ်ဘၣ်ဒိနးနးကျံၤကျံၤကလာ်လီၤ. မ့မ့ၢ်လၢအဝဲဒၣ် Dagestan အပှၤဘၣ်မူဘၣ်ဒါပာ်ဖျါထီၣ်ဝဲဒၣ်န့ၣ်ဒီး တဲဝဲပှၤအၢဖိသ့ၣ်တဖၣ်န့ၣ် ဘၣ်တၢ်ခးသံကွံာ်အီၤ ခဲလၢာ်န့ၣ် ဃုဂၤ ဖဲအသုဝဲသ့ၣ်တဖၣ်ဟူးဂဲၤအဆၢကတီၢ်ခါန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး အဝဲ Dagestan အပှၤဘၣ်မူဘၣ်ဒါန့ၣ်ဒုး တဲဝဲဒၣ်ပှၤလၢအဟူးဂဲၤသ့ၣ်တဖၣ်အံၤန့ၣ် အိၣ်ဒီးတၢ်မၤနီၣ်မၤဃါ လီၤတံၢ်လီၤဆဲးခဲလၢာ် ဘၣ်ဆၣ်သနာ်က့ဒီး အသုဝဲသ့ၣ်တဖၣ် တပာ်ဖျါဝဲဒၣ်အဂ့ၢ်အကျိၤဘၣ်န့ၣ်လီၤ. ဝံၤဘျီန့ၣ်ဒီး ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် ခဲခါအံၤ လူၤဃုက့ၤဝဲဒၣ် ပှၤလၢအဖီၣ်ဝဲဒၣ်တချုးဒံးဘၣ်သ့ၣ်တဖၣ် ဝံၤဘျီန့ၣ် လူၤဃုစ့ၢ်ကီးဝဲဒၣ် မတၤလဲၣ်လၢအိၣ်လၢပှၤသ့ၣ်တဖၣ်အံၤန့ၣ် အလီၢ်ခံ အခီပညီပှၤလၢအဆီၣ်ထွဲပှၤအၢပှၤသီသ့ၣ်တဖၣ်အံၤန့ၣ် မ့ၢ်ဖဲလဲၣ်တဒူၣ်လဲၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ပှၤလၢအမၤတၢ်ကစီၣ်လၢလီၢ်ကဝီၤဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢ ပှၤလၢအဟူးဂဲၤသ့ၣ်တဖၣ်အကျါခံဂၤ လၢဘၣ်တၢ်ခးသံကွံာ်အီၤန့ၣ် သံဃုဂၤ တဲဝဲဒၣ်ခံဂၤအကျါအံၤန့ၣ် မ့ၢ်ဝဲဒၣ်ပဒိၣ်လၢအအိၣ်ဝဲဒၣ်လၢ Dagestan ကီၢ်ပူၤအဖိခွါလီၤ တဲဝဲဒၣ်ဒ်န့ၣ်. ဒီး TASS အတၢ်ကစီၣ်သနာ်က့ ပာ်ဖျါဝဲဒၣ် တၢ်လၢ TASS အတၢ်ကစီၣ်န့ၣ် မ့ၢ်ဝဲဒၣ် Russia အတၢ်ကစီၣ်သန့တခါ ပာ်ဖျါဝဲဒၣ်လၢ ပှၤအၢဖိသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ဝံသးစူၤ ပှၤအၢဖိသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ Dagestan ဘၣ်ဆၣ်သနာ်က့ဒီးအသုဝဲသ့ၣ်တဖၣ် မ့ၢ်စ့ၢ်ကီးဝဲဒၣ် ဟီၣ်ခိၣ်ဒီဖျၢၣ်ပှၤအၢပှၤသီအ member အကျါစ့ၢ်ကီးန့ၣ်လီၤ. တၢ်အံၤဒီးမၤတဘၣ်ဘၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် Dagestan အပဒိၣ်န့ၣ်ဒီး ပာ်ပနီၣ်ဃာ်ဝဲဒၣ်လၢ 24 သီ 25 သီ 26 သီ လါယူၤတလါညါအံၤန့ၣ် ကမ့ၢ်ဝဲဒၣ်တၢ်သးအုးအမုၢ်နံၤ ဒီးထုးလီၤဝဲဒၣ်နီၣ်တယၢ်ဖးဖီ လၢတၢၣ်အလိၤ ဝံၤဘျီန့ၣ်ဒီး ကပတုာ်ကွံာ်ဝဲဒၣ် တၢ်မၤမိၢ်မၤပှဲၤခဲလၢာ်ခဲဆ့လၢ Dagestan အတၢ်ပၢပူၤခဲလၢာ် ဝံၤဘျီန့ၣ် တဲဝဲဒၣ် ကဟ့ၣ်ဝဲဒၣ်တၢ်မၤစၢၤ ဘၣ်ဃးဒီးကျိၣ်ဒီးစ့သ့ၣ်တဖၣ်ဆူပှၤလၢအသံသ့ၣ်တဖၣ်အဘူးအတံၢ်အအိၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တခါအံၤန့ၣ်ဒီး Russia အကီၢ်ခိၣ် Vladimir Putin အဝဲပာ်ဖျါထီၣ်စ့ၢ်ကီးဝဲဒၣ် အတၢ်သူၣ်အုးသးအုး အတၢ်သူၣ်ဘၣ်ဒိသးဘၣ်ဒိ လၢတၢ်ဂ့ၢ်တၢ်ကျိၤလၢအကဲထီၣ်သးလၢ Dagestan အကီၢ်ပူၤ အတၢ်ပၢပူၤ လၢတၢ်တဘျီညါအံၤန့ၣ်လီၤ. အဃိသတးဒီးန့ၣ်ဒီး အဝဲ Putin တဲဝဲဒၣ်လၢသးကဂုာ်ကျဲးစၢး မၤကျဲကိးပူၤဒဲး ဒ်သိးဒီးကဒီသဒၢ တၢ်အၢတၢ်သီဒ်အံၤသ့ၣ်တဖၣ် သုတကဲထီၣ်ခါဆူညါလၢၤတဂ့ၤအဂီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး တၢ်လၢအဲၣ်ဒိးတဲအါထီၣ်တစဲးဖိ အဝဲဒၣ် တနံၣ်ဘၣ်တနံၣ်န့ၣ် ပမ့ၢ်ဘၣ်ကွၢ်ကဒါက့ၤလၢဟီၣ်ခိၣ်ဒီတဖျၢၣ်အပူၤ လီၤဆီဒၣ်တၢ်လၢ Africa န့ၣ် Africa အကီၢ်န့ၣ် တၢ်အိၣ်တဘျုးဘ့ၣ်ညါ ပှၤခရံာ်ဖိသ့ၣ်တဖၣ်န့ၣ် ဘၣ်တၢ်မၤသံအသုဝဲသ့ၣ်တဖၣ်န့ၣ် အၢအၢသီသီ ကဲထီၣ်သးကိးနံၣ်ဒဲးလီၤ. ဘၣ်ဆၣ်သနာ်က့ဒီး တၢ်ကစီၣ်တဟူထီၣ်ဘၣ်, မ့ၢ်တၢ်ကစီၣ်လၢအတမံၤဟူဘၣ် တဲညီလိၤလိၤ. အဃိသတးဒီးန့ၣ်ဒီး ပှၤမၤတၢ်ကစီၣ်တနီၤနီၤန့ၣ် အဲၣ်ဒိးတဲဆါဝဲ, အဲၣ်ဒိးတဲဆါဝဲဒၣ်ကကးအံၤ မ့မ့ၢ်ဘၣ်ဃးလၢပှၤ Palestine သ့ၣ်တဖၣ် ဘၣ်တၢ်မၤသံဘၣ်တၢ်မၤဆါအီၤန့ၣ် ပှၤပှၤရၤလီၤတၢ်ကစီၣ်တၢ်ဖးမး ဒီဒူၣ်ဒီထၢဟီၣ်ခိၣ်ဒီဖျၢၣ်ရၤလီၤဝံၤရၤလီၤက့ၤ တနံၤပှဲၤဘျီလၢသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ဘၣ်ဃးဒီးပှၤခရံာ်ဖိအတၢ်အိၣ်မူ နးနးဖှီၣ်ဖှီၣ်လၢအိၣ်လၢ Africa သ့ၣ်တဖၣ်ဘၣ်တၢ်မၤသံအီၤန့ၣ် တၢ်ကစီၣ်သန့တခါမးတပာ်ဖျါထီၣ်ဘၣ်. အဃိဒီးပှၤတသ့ၣ်ညါဘၣ် အသုဝဲသ့ၣ်တဖၣ်န့ၣ် မ့ၢ်သံပှဲၤဆံပှဲၤဂၤ ဘၣ်ဘျီဘျီန့ၣ် ပှၤလူၤမၤသံသုဝဲသ့ၣ်တဖၣ်ဒီသဝီ လၢကဲဝဲဒၣ်ပှၤခရံာ်ဖိအသဝီသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်အသး မ့မ့ၢ်လၢပှၤမၤတၢ်န့ၣ် ပှၤလၢအမၤသံတၢ်န့ၣ်ဒုး တလိၣ်ပတဲလၢၤဘၣ်. ယဆိကမိၣ်သးလၢတမူတကိးသ့ၣ်တဖၣ်သုအီၣ်ဘၣ်လီၤ. ဝံၤဘျီန့ၣ်ဒီး ထံကီၢ်လၢအဘူးလိာ်သးဒီးပှၤဒ်အမ့ၢ် Afghanistan မ့ၢ်ဂ့ၤ Pakistan မ့ၢ်ဂ့ၤ တၢ်လီၢ်သ့ၣ်တဖၣ်န့ၣ်ဒီး ပှၤခရံာ်ဖိ သုဝဲသ့ၣ်တဖၣ် ဘၣ်အိၣ်လၢတၢ်ဘၣ်ယိၣ်အပူၤစ့ၢ်ကီး လီၤဆီဒၣ်တၢ် Pakistan န့ၣ် တၢ်ဂ့ၢ်တၢ်ကျိၤမ့ၢ်အမ့ၢ်အမ့ၢ်တမ့ၢ်ဘၣ် တဲတဘၣ်ဘၣ် မ့ၢ်ဘၣ်ထွဲဘၣ်ဃးလိာ်သးဒီး ဟ့ၣ်တၢ်ဒိ ပှၤတဂၤနကွၢ်မ့ၢ်တမုာ်ဘၣ် နလဲၤပၢအၢပၢသီကွၢ် ဟ့ၣ် ပှၤတဂၤန့ၣ် အထီဒါဝဲကီးလၢတၢ်ဘၣ်လီၤ အထဲန့ၣ်လီၤ ပှၤတဂၤ မ့ၢ်တၢ်မ့ၢ်တၢ်တီ မ့တမ့ၢ်တၢ်မ့ၢ်တၢ်တီဘၣ်သ့ၣ်ညါဘၣ် ပှၤလဲၤကဝံပှၤတီသံဒၣ်ရဲလဲၣ် လၢအပူၤကွံာ်ဖဲစှၤသီအံၤန့ၣ် တၢ်ကစီၣ်ကဲထီၣ်ဝဲဒၣ် ဒ်န့ၣ်အိၣ်ထီၣ်ဝဲဒၣ်တခါစ့ၢ်ကီး လၢ Pakistan အကီၢ်န့ၣ် အဃိသတးဒီးန့ၣ် မ့ၢ်တၢ်ဂ့ၢ်တခါလၢအ sensitive ဒိၣ်မး လီၤဆီဒၣ်တၢ် တၢ်ဘူၣ်တၢ်ဘါလၢတလီၤဂာ်ဒီးအသုဝဲသ့ၣ်တဖၣ်ဘၣ်န့ၣ်အါ နအိၣ်လၢပှၤမဲာ်ကဘျံးဖီလာ်လီၤ. နမၤတၢ်ကမၣ်တကဲးတန့ၢ်ဘၣ်. အဃိသတးဒီးန့ၣ် အဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်ဒိၣ်မး လၢပှၤခရံာ်ဖိသ့ၣ်တဖၣ်အဂီၢ် အဃိန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကဲထီၣ်ဝဲဒၣ်အသးလၢ Dagestan ပထံၣ်ဘၣ်လၢပှၤအၢသ့ၣ်တဖၣ်န့ၣ် ဟူးဂဲၤဝဲဒၣ် လၢတြီၤ လၢတြီၤဒီး အဝဲဒၣ်ပၢၤကီၢ်ရူၢ် အဃိဒီးနအီၣ်ဘၣ်လီၤ ဟူးဂဲၤဝဲဒၣ်လၢတြီၤပူၤ အခီပညီမ့ၢ်ပှၤကွၢ်ပှၤခရံာ်ဖိတမုာ်ဘၣ်လီၤ. မ့ၢ်တဲထီတထီလီၤ. အဝဲအံၤမ့ၢ်ဝဲဒၣ် တဂီၤညါအံၤ အတၢ်ကစီၣ် လၢဒုးသ့ၣ်ညါတံၤသကိး ဒုးနၢ်ဟူတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.